ဒီပုၢ်ဝဲၢ်ကိးမီၢ်တကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤနီၤ. တဂီၤညါအံၤ ယကဟဲဖီအီၣ်ယုာ်ဒုးကွၢ်ဝဲဒီပုၢ်ဝဲၢ် လၢကညီအတၢ်အီၣ် ကညီကစၢၢ်ခိၣ်တၢ်အီၣ်လၢမၤတၢ်ဝံၤ ပကကိးမးလၢမၤတၢ်ဝံၤအကသူ တမ့ၢ်လၢသၢထီၣ်ထိၣ်တဝၢ်ဘၣ်. မ့မ့ၢ်လၢသၢထီၣ်ထိၣ်န့ၣ် အဝဲဒၣ်န့ၣ် ကပာ်ဝဲဒီးဆီ ဘၣ်ဆၣ်ဒီးခုၣ်ဒီးနွဲၣ်ဒုးပာ်လံ. အဝဲကမ့ၢ်မၤတၢ်ဝံၤအတၢ်အီၣ် လၢမၤတၢ်ဝံၤအိၣ်ဘှံးအိၣ်သါက့ၤ အဝဲလၢယဟံၣ်အီၣ်ဃဲၤတဖျၢၣ် ယဲဒၣ်ယမံလ့ၣ်တဖျၢၣ် တၢ်တဖျၢၣ် မ့မ့ၢ်ယဖိမုၣ်ဒုးမံဝဲဒၣ်လၢန့ၣ် ဒီးယဖိခွါ ယကလဲၤကွၢ်တဝၢ်မ့ၢ်တၢ်ပာ်ပှဲၤမံလဲၣ်. ယဆိကမိၣ်လၢကဝံၣ်ဘၣ်မတၤဒ်လဲၣ် တၢ် วัตถุดิบ ကၠီၣ်တဲၣ်ကိးဝဲ วัตถุดิบ တၢ်ပီးတၢ်လီလၢကပာ်ဃုာ်သ့ၣ်တဖၣ် အိၣ်ဝဲဒၣ်န့ၣ်လီၤ. ခဲအံၤဒီပုၢ်ဝဲၢ် วัตถุดิบ ကၠီၣ်တဲၣ်ကိး วัตถุดิบ တၢ်ပီးတၢ်လီလၢပကဖီ မၤတၢ်ဝံၤအကသူန့ၣ် အဝဲ တၢ်န့ၣ် နီၢ်သ့ၣ်နါဒိးဘီၣ်နီၤ နီၢ်သ့ၣ်နါလၢ် တၢ်နီၢ်သ့ၣ်နါဒိးတတီၤညါ တၢ်ဂၢၢ်ဒိၣ်ဒီး ဝဲမၤဝဲသးကဲ မၤသးတဖျါ စံစ့ဘၣ် မ့မ့ၢ်လၢအံၤန့ၣ် ဝဲဘီၣ်မးအံၤ တၢ်တခါနီၢ်သ့ၣ်နါ ခံခါတခါန့ၣ် ခုၣ်ဒီးနွဲၣ် သၢမျိုးယပာ်ဖှိၣ်ဃုာ်အီၤ ခုၣ်မၠီၣ်ဒံၣ် ဒီးခုၣ်တ့လၢအတလိၣ်လိၣ်ဖးဒိၣ်ဒူၣ်ဒီးနွဲၣ် လၢအိၣ်ဒီးအမုၢ် အဝဲသၢခါယပာ်ဖှိၣ် ဒီးတၢ်လၢအပာ်ဝဲဒၣ်န့ၣ် မ့ၢ်ဝဲဒၣ်ထိးဃံကၣ်ဃ့နီၤ ထိးဃံကၣ်ဃ့ဒီး နီၢ်ဝီတပိတၢ်နၢမူ လၢဃီဒီးယတိၢ်ပာ်တၢ်နၢမူ ကကနးနးလံ. ခဲကီၢ်ဒီးတုၤလၢဖီဘျီဒီး ကပျးကွံာ်ဝဲဒီပုၢ်ဝဲၢ်ထံၣ်နီၤ ယဆိသးလၢတနံၤညါဃီဒီး တဂီၤညါဃီဒီး ခဲမဟါမးတလိၣ်ဖီကသူလၢၤဘၣ်. အဝဲအံၤမ့ၢ်ဝဲဒၣ် ကသူတကပၤလၢကလုၢ်အီၣ်ဝဲပဟံၣ်ဖိဃီဖိဒီတနံၤအတီၢ်ပူၤလီၤ. လၢအကါဃၢၤဒီး မိၢ်ကတိၢ်ဒုးပာ်ဝဲဒၣ်လံ. ကွၢ်တကိး ခဲအံၤစးထီၣ်လံနီၤ အဝဲဒီးသိဒုးကိးလဲၤကိးလံ ယမၤသိတကဲလီၤ ဘၣ်မနုၤလဲၣ် ကစၢၢ်ခိၣ်အတၢ်အီၣ်န့ၣ် တဘၣ်ပာ်သိဘၣ်နီၢ်ကီၢ်န့ၣ် တၢ်မ့ၢ်လီၤသးန့ၣ် ပကကၠီၣ် ပတဲယၤလဲၣ်နီၤ ပကကၠီၣ်နၢမူထီၣ်ကွၢ် တၢ်နၢမူနၢသးစဲးဖိ အဝဲလၢယတိၢ်လီၤပာ် မ့မ့ၢ်နီၢ်ဝီတပိန့ၣ် ပကညီဖၢလီၤဝဲဒၣ်လၢခံနီၤ မၤဒ်သိးမိၢ်ပၢ်ဖံဖုလၢညါမၤအီၣ်ဂ့ၤပှၤ စၢ် အဝဲယီၤ ကဲဖိလီၤမ့ၢ်ဧါ ယဃုထၢယမၤလၢထိးသိ ထိးသိမၤလၢနၢမူဂ့ၤတစဲးဖိ ခွဲးမံၤဝဲဒၣ် တမီၢ်အံၤမ့ၢ်ဧါ ပမၤနၢမူထီၣ်ကဒီးဒီးထိးဂုၢ်ဃံ ဟီလီၤထိးဂုၢ်ဃံ တစဲးဖိ ကွၢ်ပျးတဝဲလၢဂီၤမီၢ်တကိးနီၤ မၤကဲမ့ၣ်အူဆူၣ်ဆူၣ်တဘူၣ်ဘၣ် အတၢ်သ့ၣ်မုၣ်ဝဲနီၤ အဝဲ ဒီးသိၣ်ဒီးယၢၤလီၤဒၣ်ဝဲအသးတၢ်ဝံၤမးအံၤ ဒီးသိၣ်လီၤသးဒီး ဖဲကဲမးကတဲ ကစၢ်တိၢ်လီၤဖဲကဲ တိၢ်လီၤအဝံၣ်န့ၣ် တၢ်ဃံညိထီၣ်ဒိၣ်မးလၢကပၢၤပူၤဒီပုၢ်ဝဲၢ်သ့ၣ်ဧၢ အပျၢ်နၢ်ဖိန့ၣ် ပကဆွံလီၤထံတစဲးဖိနီၤ ဒ်သိးလၢခံသွံၣ်တအူတဂ့ၤ ဒီးမၤဆူၣ်ထီၣ်မ့ၣ် မၤဆူၣ်ထီၣ်မ့ၣ်အူတစဲးဖိ တၢ်နးဒိၣ်ယၤဖီလာ်တအိၣ်လၢၤဘၣ် ဒီပုၢ်ဝဲၢ်မ့ၢ်အိၣ်ယဆွံလီၤ ကွၢ်တစဲးယခွဲးဃုာ်လီၤ နဒ့ၣ်ထီၣ်ဒီးထံန့ၣ် ဝံၣ်သံတၢ်တအိၣ်ဘၣ်မ့ၢ်မၤတဘၣ် ခဲကီၢ်တမတီၢ်န့ၣ် ပကဆွံလီၤဝဲဒၣ် ခုၣ်တံၢ်နီၤ ခိးကွၢ်ဝဲက့ၤ ခဲဂီၤမီၢ်တကိးနီၤ အဝဲဒၣ်အံၤန့ၣ် ကလါထီၣ်လံ နာ်က့ နွဲၣ်ဒီးခုၣ်ဒီး တဘၣ်ဃီဒံးဘၣ် အဝဲဒၣ်သိကဲဖိသိမး ခွဲးနၢမူဒၣ်တၢ်လီၤ အါတက့ၢ်န့ၣ် အဝဲနွဲၣ်အထံနီၤ အဝဲကၠီခိၣ်ဖီတၢ်လၢညါသိမးတပၣ်ဘၣ် ဝံၤနီၤ ပဝဲဒၣ်ဒီး ပတဲတဘၣ်ဘၣ် တၢ်နၢမူနၢသးဘၣ်ကၠီၣ်နၢမူထီၣ်စဲးတဲဝဲဒၣ်နီၤ ဒ်န့ၣ် အဝဲဒၣ်ယကဖၢလီၤက့ၤဝဲ နီၢ်သ့ၣ်နါဒိး နီၤ နီၢ်သ့ၣ်နၤဒီးဘီၣ်လၢ ယကတီၤ ဖၢလီၤဝံၤဘျီ ခွံခွါဘျီ ဘၣ်ဆွံလီၤဒီးထံတစဲးဖိအံၤ, ကိးဟ့ၣ်ကိးမီၢ်တကိးထံၣ် အဝဲဒၣ်အံၤ တၢ်စူၢ်တၢ်ပျၢ်တပၣ်ဘၣ်တၢ်ဒိးဒိၣ်, ထီၣ်လၢသ့ၣ်ခံဝၣ်တီၤကျါဒၣ်အံၤ လဲၤဒဲးအီၣ် ဖါသ့ၣ်ခံတၢ် ကၠီသ့ၣ်ခံတၢ်တနီၤ ဟဲက့ၤဒဲးဒီး ဖဲသဝီပူၤ ဖဲလ့ၣ်တပၤ အဝဲတဂၤတၢ်တနီၤ, တၢ်တခါအံၤလီၤကီဒိၣ်မးနီၤ တၢ်ဒိးဘီၣ်လဲၤလဲၤလီၤ. နီၢ်သ့ၣ်နၤဒီးန့ၣ် နီၢ်ကီၢ်န့ၣ် အဂ့ၤခဲကီၢ်တစဲး, ကဂ့ၤဝဲဒၣ်လၢ February လၢ March, အဝဲန့ၣ်ပၢပၢလီၤ. ခဲခီဒၣ်အဒိးမးလၢ တၢ်ဂၢၢ်ဒိၣ်န့ၣ်မးလၢ အအဲၣ်ဒိးဆိၣ်ဘၣ်သးစဲးဖိလီၤ. အလၣ်နာ်က့အဲၣ်ဒိးကပုၢ်ကသုးဘၣ်. ဒီးပကခွဲးဃီခဲကီၢ်န့ၣ် အထံကဘၣ်ပာ်မး ကအီၣ်ဃိးအထံန့ၣ် မ့ၢ်ကသူတပၢၢ်တပာ်မ့ၤဘၣ်နာ်က့နအီၣ် နတသးဝံသးမ့ၤဘၣ်. ဘၣ်မတၤဒ်လဲၣ် ဒ်သိးယတဲမ့ၢ်ကီၢ်ပာ်ဒီးခုၣ်ဒီးနွဲၣ်နီၤ, အဝဲအိၣ်ဝဲဒၣ်ဒီး carbohydrate ခဲလၢာ်ခဲဆ့, ဝံတမံဒီးအိၣ်ဖဲအံၤ ပကအိၣ်ခိးဘဲတၢ်ဒိးတပျၢ်နၢ်ဖိမး ပကဆွံလီၤက့ၤဒီး ထံတကဲးဖိနီၤ. ကဲ ဒီပုၢ်ဝဲၢ် တထံၣ်ညါ ထံလီၤလံနီၤ, ထံလီၤလံအဃိသတးန့ၣ် ကဘၣ်တီၣ်ထီၣ်ဝဲဒၣ်မ့ၣ်အူအပဝးနီၤ, အ power လၢ fire တခါန့ၣ် ဝဲကဘၣ်ဆူၣ်ဝဲတထံၣ်ညါ ကဘၣ်ကလၤဝဲဒ်သိးလၢနွဲၣ်ဒီးကဘဲ, အနီၢ်သ့ၣ်နၤဒီးဒီးနွဲၣ်နီၤ, ဒီး ထီၣ်ဂုၢ်ဃံမတၤဒ်လဲၣ် ကဖီၣ်မံလီၤဝဲဒၣ်အသးတစဲးဖိနီၤ အဝဲ ယကမၤလီၤသံးအီၤတဝၢ်, တဝၢ်တဘျီဃီန့ၣ် ထံမ့ၢ်လီၤသံး ဖဲမ့ၢ်ယၤအိၣ်ဖဲမ့ၢ်လီၤသံးလၢလၢ်ဖဲတဝၢ်န့ၣ် အဝဲဒၣ်န့ၣ် ပပာ်ဂၢၢ်ပာ်ကျၢၤလၢပအီၣ်သ့လီၤမး မံလီၤ. မၤသးနွဲၣ်ဒီးကပုာ် ကပုာ်လီၤဘျ့ၣ်ဒိၣ်တလၢန့ၣ် အဝဲဒၣ်ထံတအိၣ်လၢၤက့ဘၣ်. ပကမၤဖဲလၢကပုာ်လုာ်ဖဲအီၣ်သ့ အီၣ်ဝံၣ်ဆၢကတီၢ်ဒီးဖီၣ်မံလီၤသးဒီးနီၢ်သ့ၣ်နၤလၢ်, အဝဲဒၣ်မ့ၢ်အိၣ်ဘှံး မၤတၢ်ဝံၤအိၣ်ဘှံးအကသူ ခဲကီၢ်ယကလဲၤဖီၣ် ပၠးဒီပုၢ်ဝဲၢ်လၢပဲာ်လီၤဒူခံအတၢ်သူဒံး, လဲၤပဲာ်လီၤဒူခံန့ၣ် ပှၤဘၣ်အီၣ်မတၤဒ်လဲၣ်, ပှၤတဘၣ်အီၣ်မတၤဒ်လဲၣ်နီၤ တနံၣ်ညါဒၣ်ယကဖဲးအီၣ်ဃုာ်တလီၢ်က့ၤနီၤ. အဃိန့ၣ် ကမၤဂ့ၤဒီပုၢ်ဝဲၢ်လၢတၢ်ကစီၣ်ဒီးတၢ်ပဲာ်ထံနီၤဖး တခီခီဒီးကဖဲးအီၣ်ဒီးဃုာ် ကသူၣ်အီၣ်ဒီးလူခ့ ကသူၣ်အီၣ်ဒီးလူသၣ် ဒီးတကျၢၤတံၢ်နီၣ်ကဝီၤ ကအီၣ်ဘၣ်ဘုလၢပှၤသိး ပှၤမၤအီၣ်ပှၤအီၣ်ဘၣ်ဒီးဝဲ ပကအီၣ်ဘၣ်ဝဲဒၣ်တဲတဲက့မး. ဆိသးလၢယဒ့ ယဒ့မုၣ်နာ်က့ဒၣ် အဝဲမၤတၢ်ဆူၣ်နီၢ်ယၤဒံး နာ်က့ခီ ယအၢၣ်လီၤလၢယမၤဒီးအဝဲဒၣ်တပာ်တ့ၢ်ယၤဘၣ်အံၤ ကမၤစၢၤယၤလီၤ. ခိးတုၤလၢမံမး. ဘၣ်ဒီးဒီး ကဘၣ်အီၣ်ဃူပၠးလီၤ. အီၣ်ဃူပၠးဘၣ်ဒံးဘၣ် သနာ်က့တချုးလၢအီၣ်ဃူပၠးဘၣ်ဘျီဒီး ကဆွံလီၤဘၣ်တၢ်နၢမူလၢ်တခါနီၤ ဘၣ်ဒံးဒူၣ်လီၤ. တၢ်အံၤ ကျိပိလၣ် အဝဲဒၣ်ပာ်ဝဲဒၣ်ဒီး ထီၣ်ဂူဃံကၢ်ဒီး ဘၣ်ဖီၣ်ဒီးကျိပိလၣ် မ့မ့ၢ်လၢညၣ်လံၣ်အညၣ်ဖၢန့ၣ် ဆွဲၣ်န့ၣ် ဝဲဒၣ်နီၣ်ထံလၢ် နီၣ်ထံလၢ်. အဃိသတးန့ၣ် မ့ၢ်တၢ်အီၣ်တခါလၢအဲၣ်ဒိးပၠးဒီပုၢ်ဝဲၢ် မ့ၢ်က့ၤဖီပီၢ်ဟံးယဲအဝံၤက့ၤနီၤ အဝံၤက့ၤ အဝဲယကဘံးလီၤဆိ တၢ်နၢမူလၢယကအီၣ်ဃူပၠးဘၣ်မး အဝံၣ်ထဲလဲၣ်တဝံၣ်ထဲလဲၣ်နီၤ တအီၣ်ဃူပၠးဘၣ်နီတထံၣ်ဒံးဘၣ် ဆိကမိၣ်အံသၣ်လီၤလံ. ကဲဂီၤမီၢ်တကိး မံလံ အီၣ်ဝံၣ်လံ အီၣ်ဃူဒီး မိၢ်အံသၣ်ဘၣ်လံ ဘၣ်ဆၣ်သနာ်က့ တၢ်တခါအံၤဒီး တပာ်ဘၣ်တကဲထီၣ်ဘၣ်. အဝဲသးသွံဘ့ၣ် လၢပလိဃ့ပာ်အီၤဒီး ယသ့ဃၢၤက့ၤအီၤဒီး ကဘၣ်ဘီးကၢ်လီၤယဲနီၤ. တၢ်ဘၣ်ဒိန့ၢ်တၢ်ဂီၤတအိၣ်ယဲ တလိၣ် ခဲကီၢ်န့ၣ် အဝဲကဝံၣ်ထီၣ်ယၤလဲၣ် အဖီၣ်ဒီးခုၣ် ခုၣ်န့ၣ်တနီၤနီၤ မ့မ့ၢ်နွဲၣ်တလိၣ်ဘၣ် ခုၣ်တနီၤနီၤန့ၣ် အဝဲကသး ဘၣ်ဆၣ်သးသွံဘ့ၣ်ကလဲၤ စ့အူဖီၣ်က့ၤဝဲဒၣ် ကလဲၤရ့လီၤမုၢ်လီၤက့ၤဝဲဒၣ်အသးဘျီန့ၣ် တၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးဝဲဒၣ်န့ၣ် သးသွံဘ့ၣ်ဒီး ခုၣ်တံတဘၣ်ဖီလၢပျၢၤ ဒီးတၢ်နၢဃိယုၢ်မတၤသ့ၣ် တမ့ၢ်ယုၢ်ဘၣ်မး မ့ၢ်ဝဲဒၣ်ထီၣ်ဃံ တကၠိဖိန့ၣ် အဝဲကဘုၣ်ထီၣ်န့ၣ်ပှၤ နကွၢ်လီၤလၢကသူလၢခွးပူၤန့ၣ် နအီၣ်ဝံၣ်ခဲလၢာ်လီၤ တၢ်ဘ့ၣ်တခါအံၤ. ယကတဲမၤဒ်အံၤလီၤနီၤ, အဝဲဒၣ်အံၤမ့ၢ်ဝဲဒၣ်ကသူတခါလၢယအဲၣ်ဒိးဖီလၢတၢ်တဂီၤညါအံၤ, တၢ်လၢယဘၣ်သးအီၣ်န့ၣ် ယကစၢ်ဖီလီၤလၢယကစၢ်ကျီၢ်န့ၣ်, တၢ်ပသူၣ်အီၣ်ခုၣ် သူၣ်အီၣ်နွဲၣ် ဒီး ပမ့ၢ်န့ၢ်အီၤယုၢ်, မတၤဒ်လဲၣ် ပအီၣ်နကွၢ် ထိၣ်ဂံၢ်, ထိၣ်ဂံၢ်အဆူၣ်မး, ထိၣ်ဂံၢ်အဆူၣ်လၢအံၤဒီး ဆီမံၤအဆူၣ်, ကွၢ်သ့ၣ်အံၤ, ပမီၢ်တကိးသ့ၣ်ဧၢ, သူၣ်အီၣ်မ့ၢ်မုာ်ဒီးအီလီၤ လၢန့ၣ် ထိၣ်ဂံၢ်ဖးတဘ့ၣ်အဆူၣ် ပာ်ဖျါတအဲၣ်မုာ်ဘၣ် ပာ်ဖျါတအဲၣ်အဆူၣ်လၢ, ဒီးပာ်ဂ့ၤဃာ်ဝဲဒၣ်ဖုတဲ, ပာ်တၢ်သ့ၣ်နီၣ်ဖုတဲ. Okay, ဝံၣ်ရၣ် ဒီပုၢ်ဝဲၢ်သ့ၣ်, ယကစးပၠးက့ၤအကတၢၢ်တဝီ အယၣ်သးကထီၣ်ယၤလဲၣ် မ့ၢ်ကီဒီး မိၢ်ဂံၢ်အံသၣ်ဆိကမိၣ်ဒုး okay လံ. အပှၤအံၤ အဝဲဒုး ဃါသံဃါသံ, okay, မ့မ့ၢ်လၢ ယဒ့မုၣ်ခီဒုး ဒီးယလံၤခီဒုး အဝဲဒၣ်အီၣ်ဆိဝဲ, ဒီးခိးကသူ, ယကသူတခါ ဘၣ်ဖီလၢတၢ်ကဒုလီၤတံၢ်လီၤနၤ, တၢ်လီၤတံၢ်လီၤဆဲး, မ့ၢ်တကဒုလီၤတံၢ်ဘၣ်န့ၣ် အတဝံၣ်ဟဲကဲထီၣ်သးဒ်သိး မၤတၢ်ဝံၤအိၣ်ဘှံးအကသူဘၣ်အံၤ. Okay, တၢ်ဘျုးဒိၣ်မးပှဲၤဒီးတၢ်ယူးယီၣ်ပာ်ကဲ.